တၢ်ကျဲတကတီၢ်အံၤ အခီၣ်ထံးကတၢၢ် ဝံၤဝဲကဲဝဲလၢယွၤလၤကပီၤအဂီၢ် ကသ့ကန့ၢ်မၤစၢၤပှၤတက့ၢ်. ပတၢ်ဂ့ၤတအိၣ်ဘၣ် ပျၢ်ပဂံၢ်စၢ်ခဲလၢာ်ကိးဂၤဒဲး လၢပကစၢ်ယ့ၣ်ၡူးခရံာ်မံၤ ဃ့ကညးစံးဘျုးစံးထီၣ်ပတြၢၤနၤလီၤ. ပၢ်အိၣ်လၢမူခိၣ်ကစၢ်ယွၤဧၢ, အၤမ့ၣ်. ထံမူကျိၤ ထံမူကျိၤ ထံမူစီဆှံ, ယွၤလီၤန့ၢ်နၤ ထံမူစီဆှံအကျိၤ, ယွၤလီၤန့ၢ်နၤ တၢ်ရဲၣ်န့ၣ်ထီဘိ, ဒ်န့ၣ်အသိးပှၤကိးဂၤသးနၢကမၤမုာ်ပှၤအီၤ နကိးကလုာ်ကလုာ်, တၢ်ကိးလီၤနၤ မ့ၢ်နၤသ့ၣ်ညါ, တၢ်ခဲကဲတၢ်မၤလၤနၤတဘၣ်ဘၣ်, ကစၢ်စၢ်ကလိၤအကျါနၤ ယွၤလီၤန့ၢ်ယွၤန့ၣ် တုၤလၢပီတုၤလၢပီလဲၣ်. ယွၤထံမူကျိၤစီဆှံ. ဒၤနံးယ့လး 12 ဆၢဖိ 13, မ့မ့ၢ်နဲဒၣ်အံၤ, လဲၤတၢ်တုၤအကတၢၢ်တက့ၢ်. ဒီးနကအိၣ်ဘှံး, ဒီးဆၢထၢၣ်လၢနဂီၢ်အပူၤ လၢမုၢ်နံၤတဖၣ်အကတၢၢ်လီၤ. လံာ် 2 တံၤမသ့း အဆၢဖးဒိၣ် 4 အဆၢဖိ 22, မ်ကစၢ်ယ့ၣ်ၡူးခရံာ်အိၣ်ဒီးနသးတက့ၢ်. မ်တၢ်အဘျုးအဖှိၣ်အိၣ်ဒီးသုတက့ၢ်. ကဆီထံးကညီဘျၢထံခရံာ်ဖိ တၢ်အိၣ်ဖှိၣ်သကိးတၢ်အိၣ်ဖှိၣ်, သုယူးယီၣ်ဒိၣ်ခိၣ်နၢ်သးဘိ, ကရူၢ်ခိၣ်နၢ်ဘၣ်မူဘၣ်ဒါကိးဂၤ ဆၣ်မုၢ်ပၢၤကရူၢ်, အဆိ မ်ယွၤလၢအမူဝဲတဂၤအဘျုးထူးဖှိၣ်တီၤ, ဘၣ်လၢခိၣ်နၢ်သးဘိသ့ၣ်တဖၣ်အလိၤကိးဂၤ မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. သရၣ်မဲာ်ဒၢးအတၢ်ပာ်စံးအီၤ ကီၢ်ခၢၣ်စးအဂီၢ်, ပှၤလဲၤကတုၤကမ့ၢ်ဝဲ သရၣ်ဒိၣ်ဖဲလၢၢ်မူ, ဒီးတၢ်ပာ်စံးတၢ်ရဲၣ်တၢ်ကျဲၤကတီၢ် ကဟံးန့ၢ်မူဒါလၢတၢ်ထုကဖၣ်လၢသရၣ်ဒိၣ်အသီတဂၤအဂီၢ်န့ၣ်လီၤ. တၢ်ရဲၣ်တၢ်ကျဲၤခဲလၢာ် ပနာ်သပှၢ်ကတၢၢ်လၢကစၢ်ယွၤကဆိၣ်ဂ့ၤဒီး ကအိၣ်ဒီးအကဟုကညီၤအလၤကပီၤသပှၢ်တၢၢ်န့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲဒီးတၢ်ဆၢဂ့ၤဆၢဝါအါ, ဖုဆၢနဲၣ်ရွဲၣ်သဃဲၤ ကီၢ်ဆီထံး ကညီဘျၢထံခရံာ်ဖိတၢ်အိၣ်ဖှိၣ်သကိးတၢ်အိၣ်ဖှိၣ်, ယသးအိၣ်ကတိၤဒိၣ်စံးဘျုးက့ၤဝဲဒၣ် အဘူးကတၢၢ်န့ၣ် ပဆၣ်မုၢ်ပၢၤကရူၢ်ခိၣ်နၢ် ဒီးပဆၣ်မုၢ်ပၢၤခရံာ်တၢ်အိၣ်ဖှိၣ် ခိၣ်နၢ်ဖိလံၤပျဲၢ်ဘီၣ်ကိးဂၤ, ယသးအိၣ်ကတိၤဒိၣ်စံးဘျုးဘၣ်က့ၤဝဲဒၣ် ပကီၢ်မုၢ်တြီၢ်ခိၣ်နၢ်သ့ၣ်တဖၣ် လၢပာ်ဖှိၣ်မၤသကိးတၢ်သးခုကစီၣ်, ယသးအိၣ်စံးဘျုးဆၢဂ့ၤဘၣ်က့ၤဝဲဒၣ် ပကရၢမိၢ်ပှၢ် လံာ်စီဆှံကၠိ, ကၠိသရၣ်သမါဒီးကၠိဖိမုၣ်ခွါသ့ၣ်တဖၣ် လၢတၢ်အဲၣ်တၢ်သးခုကစီၣ်, ဒီးဟဲက့ၤဟး မၤတၢ်သးခုကစီၣ်, ဒ်န့ၣ်အသိး ကိၣ်လိၣ်တြီၢ် လံာ်စီဆှံကၠိ, ဒ်န့ၣ်အသိး မဲၢ်ရမိၢ်တြီၢ်လံာ်စီဆှံကၠိ, တကတီၢ်ဃီ ပဆၣ်မုၢ်ပၢၤကရူၢ်လံာ်စီဆှံကၠိ, ခီဖျိလၢ သုဟဲပာ်ဖှိၣ်မၤသကိးတၢ်ဒီးပှၤလၢကစၢ်ခရံာ်အလၤကပီၤအဂီၢ်အဃိသတးန့ၣ်, တၢ်ရဲၣ်တၢ်ကျဲၤတကတီၢ်အံၤအိၣ်ဒီးအကဟုကညီၤအလၤကပီၤ လီၤဘီလီၤမုၢ်, ဒီးယူးယီၣ်ပာ်ကဲအဃိသတးန့ၣ်ဒီး လၢကီၢ်ဆီထံးဒီတဘ့ၣ်ညါခၢၣ်စးန့ၣ်, ယဲ ယစံးဘျုးဆၢဂ့ၤဘၣ်က့ၤသုတကတီၢ်ဃီ, ပကွဲမုာ်ဘၣ်သုထီဘိ လၢသုကဟဲက့ၤကိးနံၤဒဲး, ဒီးပာ်ဖှိၣ်မၤသကိးတၢ်သးခုကစီၣ် ခါဆူမဲာ်ညါ, တုၤလၢတၢ်လၢတၢ်ပှဲၤတစုန့ၣ် မ့ၢ်တၢ်စံးဘျုးကတိၤဒိၣ်ဆၢဂ့ၤဆၢဝါန့ၣ်လီၤ. ယွၤတၢ်ဒိၣ် ကစၢ်စီၤပၤ, ယွၤတၢ်ဒိၣ် ကစၢ်စီၤပၤ, ဒီးကဘၢဝဲလီၤစိဒီးလီၤစိလီၤ, ကဘၢဝဲလီၤစိလီၤ, ကဘၢဝဲလီၤစိလီၤ, ဟါလ့လူယၤ, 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 ဟါလ့လူယၤ. တၢန့ၣ်, တၢတဂၤန့ၣ်မ့ၢ်ဝဲ သရၣ်ဒိၣ်နၢ်ဝါ, ခံဂၤတဂၤန့ၣ် သရၣ်ဒိၣ်မံၤသီ, သၢဂၤတဂၤန့ၣ် သရၣ်ဒိၣ်အဲၣ်ဘျုး, လွံၢ်ဂၤတဂၤန့ၣ် သရၣ်ဒိၣ်ပျီကီၢ်ထူ, ယဲၢ်ဂၤတဂၤန့ၣ် သရၣ်ဒိၣ်ပံတူာ်န့ၣ်လီၤ. လၢတၢ်ပာ်စုအကတီၢ်မး. ဒီးပှၤလၢကဘါထုကဖၣ်လၢတၢ်ပာ်ထီၣ်စုကတီၢ်ဃီန့ၣ် မ့ၢ်ဝဲဒၣ် သရၣ်ဒိၣ်ဖဲလဲၣ်မူန့ၣ်လီၤ. ပသုမုၢ်ဂီၢ်မုၢ်ကစၢ် ပပၢ်ယွၤအိၣ်လၢဝ့ၢ်မူခိၣ်ဘီမုၢ်, မုၢ်တနံၤန့ၣ်ဒီးပစံးဘျုးက့ၤပပၢ်ယွၤလဲၤသူၣ်လဲၤသးဒီဖျၢၣ်လီၤ. တနံၤန့ၣ်ဒီးပတီၢ်ဒီးပစု ဒီးပဟ့ၣ်လီၤက့ၤတၢ်စိတၢ်ကမီၤ လၢနဖိခွါအံၤအဖီခိၣ်လံန့ၣ်လီၤ. အဃိန့ၣ်ဒီးတနံၤဒီးဆူညါန့ၣ် နဖိခွါအံၤမ့ၢ်ပှၤဘၣ်ဆိၣ်ဂ့ၤလၢနတၢ်မၤ, ဒီးကဲထီၣ်ဘၣ်လံသရၣ်ဒိၣ်တဂၤလံန့ၣ်လီၤ. တနံၤအံၤမ့ၢ်ပှၤဘၣ်ဆိၣ်ဂ့ၤလၢနတၢ်မၤအသိးန့ၣ်ဒီး, ကမ့ၢ်ပှၤဘၣ်ဆိၣ်ဂ့ၤဆိၣ်ဝါတနံၤဒီးဆူညါတုၤလၢတၢ်လၢတၢ်ပှဲၤဆိၣ်ဂ့ၤအီၤတက့ၢ်. ပဃ့နၤ ပစံးဘျုးနၤ ခီဖျိလၢပကစၢ်သးဘိယ့ၣ်ၡူးခရံာ်အမံၤစီဆှံဒၣ်ဝဲအဃိန့ၣ်လီၤ. ပပၢ်စီဆှံသးဘိယွၤအိၣ်လၢဝ့ၢ်မူခိၣ်ဧၢ, အၤမ့ၣ်. သရၣ်လၢကဒုးလံာ်ထီၣ်န့ၣ် သရၣ်ကီၢ်လံာ် စတိ, ဒီးအဝံၤဒီးပှၤလၢအကဟ့ၣ်လီၤက့ၤလံာ်အုၣ်သး, အဝဲန့ၣ်န့ၣ် ကမ့ၢ်ဝဲဒၣ် သရၣ်ဒိၣ်ဖဲလဲၣ်မူ, ဝံၤဒီး အဝဲန့ၣ် KKBC လၢဟီၣ်ခိၣ်ဒီဘ့ၣ်ညါကၠိဖိလီၢ်လံၤကရၢခၢၣ်စး လၢမ့ၢ်ဝဲဒၣ်ပဝဲၢ်သရၣ်အဲၣ်တီစ့န့ၣ်လီၤ. ပကဟဲဟ့ၣ်လီၤဝဲဒၣ်လံာ်အုၣ်သး ဝံၤဒီးတၢ်ကတိၤဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပက့ၤဒီးစိာ်န့ၢ်က့ၤတၢ်ဆၢဂ့ၤဆၢဝါဆူ ပသရၣ်ဒိၣ်ဘျဲ, ပသရၣ်ဒိၣ်ပၢ, ဒီးပသရၣ်ဒိၣ်လၢဒိးပာ်စုခဲအံၤ, ဃုာ်ဒီးခရံာ်တၢ်အိၣ်ဖှိၣ်တဖုအံၤ, လၢအမ့ၢ်ပကၠိဖိလီၢ်လံၤကရၢခၢၣ်စး အတၢ်ဆၢဂ့ၤဆၢဝါ, ယွၤအတၢ်ဆိၣ်ဂ့ၤဆိၣ်ဝါကပၢပှဲၤသု, တုၤလၢတၢ်အိၣ်မူ ဒိၣ်ပူၤခိၣ်ပှဲၤလၢခိ ဒီးလၢသးလၢလၢပှဲၤပှဲၤန့ၣ် မ့ၢ်တၢ်ဆၢဂ့ၤဆၢဝါလီၤ. ပအိၣ်ဒီးပ GKKBBSC ဟီၣ်ခိၣ်ဒီဖျၢၣ် ကၠိဖိလီၢ်လံၤကရၢအလံာ်အုၣ်သး, ပဃ့ကညးလၢပသရၣ်သ့မ့ကဟဲဖးထီၣ် ဒီးဟ့ၣ်လီၤမ့ၢ်ကွၢ် ဟီၣ်ခိၣ်ဒီဖျၢၣ်ကီၢ်သူလ့ၤ ကညီဘျၢထံခရံာ်ဖိလံာ်စီဆှံကၠိဒီး college ကၠိ, ကၠိဖိလီၢ်လံၤကရၢ, Certificate of Recognition. This certificate is proudly presented to Reverend Mother Tu on the occasion of the ordination ceremony on December 28, 2025. In recognition of your exemplary commitment, dedication to your calling and to his ministry, and unwavering faith, which have culminated in your ordination. This milestone signifies your readiness to serve, lead, and inspire the community with compassion and wisdom. This certificate is awarded by the Global Catholic Karen Baptist Bible School and College Alumni Association, GKKBBSCAA. May you always receive the divine hope and strength to follow his example and faithfully perform and demonstrate his work commendably in his service. Dr. Saw Elan, President, GKKBBSCAA, Sheila Tu, General Secretary, GKKBBSCAA. အိၣ်စ့ၢ်ကီးဒီးတၢ်ပရၢဆၢဂ့ၤဆၢဝါတဘ့ၣ်, ဆူသရၣ်ဒိၣ်ပၢၤကီၢ်တၢ်ဂ့ၢ်တၢ်ဆၢဂ့ၤဆၢဝါ, မုၢ်နံၤ 25 12 2025, မ်ယွၤအတၢ်ဘျုးတၢ်ဖှိၣ်အတၢ်ဃူတၢ်ဖိး ဒီးတၢ်ဆိၣ်ဂ့ၤဆိၣ်ဝါထူထူတီၤတီၤန့ၣ် ကဘၣ်လၢသုဝဲကိးဂၤတက့ၢ်. ပှၤဟီၣ်ခိၣ်ဒီဖျၢၣ် ကီၢ်သူလ့ၤကညီဘျၢထံခရံာ်ဖိလံာ်စီဆှံကၠိဒီး college ကၠိ, ကၠိဖိလီၢ်လံၤကရၢ သးခုဃုာ်ဒီးနၤလၢ တၢ, နတၢ်ပာ်စုပှဲၤထီၣ် 25 နံၣ်, ခံ, တၢ်အိၣ်ဖှိၣ်ပှဲၤထီၣ် 85 နံၣ်, တၢ်လဲၤခီဖျိလၢလီၢ်မုၢ်ပြံပြါအဆၢကတီၢ်ပှဲၤထီၣ်အနံၣ် 50 ယူဘလံၤန့ၣ်သးခုထူ, သၢ, တၢ်အိၣ်ဖှိၣ်သရၣ်ဒိၣ်ကဲး ပာ်စုပှဲၤထီၣ် 48 နံၣ်န့ၣ်လီၤ. ပဒိးန့ၢ်ဘၣ်နလံာ်ကွဲမုာ်ဂ့ၤဂ့ၤဘၣ်ဘၣ်န့ၣ်လီၤ. ပဆၢလဲၤစ့ၢ်ကီးန့ၣ်လီၤ. ပကၠိဖိလီၢ်လံၤတနီၤ ပလဲၤလၢခၢၣ်စး အါတက့ၢ်ပလဲၤတတုၤဘၣ်န့ၣ်လီၤ. ပအဲၣ်ဒိးစံးလၢနမ့ၢ်ပဝဲၢ်အဆိကတၢၢ် လၢအကဲထီၣ်တၢ်ကွၢ်လိအဂ့ၤကတၢၢ်ဒီး ဒိၣ်ထီၣ်လၢပဂီၢ်, နတီဒီးနတၢ်အၢၣ်လီၤလၢတၢ်သးခုကစီၣ်တၢ်မၤတုၤခဲအံၤလၢယွၤတၢ်မၤအပူၤ, ပပာ်ကဖၢလၢပသးလၢ ပသးလၢနဃိ လၢနတၢ်မၤအဃိန့ၣ်လီၤ. မ်ယွၤမၤစၢၤနၤ, ကွၢ်လီၤနၤ, ဆှၢနၤ, ကစၢ်ယွၤကမၤ, ကစၢ်ယွၤကမ့ၢ်နတၢ်ကဒု, ဒီးဒုးတုၤ, ဒီးတုၤအံၤဆူညါ, ယွၤကအံးလီၤကွၢ်လီၤနၤလီၤထူလီၤယိာ်တက့ၢ်. လၢယွၤအတၢ်မၤအပူၤ, ကၠိဖိလီၢ်လံၤခဲလၢာ်ခၢၣ်စး, စဲလၢ်ထူနဲၣ်ရွဲၣ်, ဟီၣ်ခိၣ်ဒီဖျၢၣ်ကီၢ်သူလ့ၤကညီဘျၢထံခရံာ်ဖိ, လံာ်စီဆှံကၠိ ဒီး college ကၠိ, ကၠိဖိလီၢ်လံၤကရၢဝဲဒၢး, ကၠိဖိလီၢ်လံၤအမဲရကၤကီၢ်စၢဖှိၣ်, ကၠိဖိလီၢ်လံၤကီၢ်ခဲနဒၤ, ကၠိဖိလီၢ်လံၤကီၢ်နယူစလဲၣ်, ကၠိဖိလီၢ်လံၤကီၢ်ကၠီၣ်တဲၣ်, ကၠိဖိလီၢ်လံၤထံလီၢ်ကီၢ်ပူၤကီၢ်လါ, ကၠိဖိလီၢ်လံၤကီၢ်အီစထြ့လယါ, ကၠိဖိလီၢ်လံၤကီၢ်ယူရပၤ, ကၠိဖိလီၢ်လံၤကီၢ်ခိရံယါ, ကၠိဖိလီၢ်လံၤကီၢ်သူလ့ၤသ့ၣ်တဖၣ်န့ၣ်လီၤ. ခဲအံၤပအိၣ်ဒီးလံာ်ဒၢသၢဖျၢၣ် ပဃ့ကညးလၢပကရူၢ်နဲၣ်ရွဲၣ် တဃဲၤကဟ့ၣ်လီၤမုၢ်ပှၢ် ဆူပသရၣ်ဒိၣ်မၤဒိၣ်ထူအဂီၢ်တဖျၢၣ်, ဒီးဆူပသရၣ်ဒိၣ်ပၢၤကီၢ်အဂီၢ်တဖျၢၣ်, မ့မ့ၢ်လၢပသရၣ်ဒိၣ်ကဲအဂီၢ်တဖျၢၣ် ပဃ့ကညးလၢခၢၣ်စး ဟဲထီၣ်ဟံးန့ၢ်အီၤမး. ပအိၣ်စ့ၢ်ကီးဝဲဒၣ်ဒီးကီၢ်သူလ့ၤကညီဘျၢထံခရံာ်ဖိလံာ်စီဆှံကၠိဒီးကၠိဖိလီၢ်လံၤကရၢအလံာ်ဟ့ၣ်ယုၢ်တဘ့ၣ်, Kawthoolei Karen Baptist Bible School and College Alumni Association တၢ်ပာ်ပနီၣ်မၤလၤကပီၤဆူသရၣ်ဒိၣ်ပၢၤကီၢ်ထူ ခီဖျိနတၢ်ဒိးပာ်စုပှဲၤထီၣ် 25 နံၣ် ယူဘလံၤနံၣ်သးခုစ့, တၢ်စံးဘျုးက့ၤကစၢ်ယွၤဘျီဝဲအံၤ, ကီၢ်သူလ့ၤကညီဘျၢထံခရံာ်ဖိလံာ်စီဆှံကၠိဒီး college ကၠိ, ကၠိဖိလီၢ်လံၤကရၢ ပသးခုဃုာ်ဒီးနၤလီၤ. နမ့ၢ်ပှၤဖျိထီၣ်အဆိကတၢၢ်တဂၤတဖုလၢပကၠိလီၢ်လံၤအကျါ, နတၢ်ပာ်စီဆှံအသး မၤကစၢ်ယွၤတၢ်မၤလၢတၢ်သူၣ်တီသးတီ, ဒီးလၢာ်ဆၢလၢာ်ကတီၢ်မ့ၢ်ဒိၣ်ထီၣ်ထီလၢပဂီၢ်ဒိၣ်နီၢ်မးန့ၣ်လီၤ. ပကၠိဖိလီၢ်လံၤကရၢပာ်ကဖၢလၢပာ်ပသးလၢနဃိဒီးဟ့ၣ်လီၤနၤလၢလံာ်အုၣ်သးဖဲ 28 12 2025 မုၢ်နံၤန့ၣ်လီၤ. သရၣ်စံလၢထူ KKBBSCAA ကရၢခိၣ်, သရၣ်စီၤဘဲ KKBBSCAA နဲၣ်ရွဲၣ်, သရၣ်ယွၤစ့ KKBBSCAA ကမံးတံာ်ကူၣ်လိာ်တၢ် ဒီးပအိၣ်စ့ၢ်ကီးဝဲဒၣ်ဒီးလံာ်ပရၢအဒၢ တဖျၢၣ်လၢပသရၣ်မၤဒိၣ်ထူအဂီၢ် လၢပကၠိဖိလီၢ်လံၤလၢကီၢ်သူလ့ၤတၢ်ဟ့ၣ်ကနၢၤ, မ့မ့ၢ်လၢတၢ်ဟ့ၣ်ကနၢၤဝဲဒၣ်လၢလံာ်အုၣ်သးန့ၣ် ပစၢၢ်သၢဃုတဘ့ၣ်ဒီးပကီၢ်လၢဟီၣ်ခိၣ်ဒီဖျၢၣ်န့ၣ်လီၤ. လၢတၢ်အိၣ်ဖှိၣ်အဂီၢ်န့ၣ် တၢ်လၢပကြၢးသ့ၣ်ညါ တၢ်အိၣ်ဖှိၣ်ဖိသ့ၣ်တဖၣ်ကိးဂၤဒဲးအဒိၣ်အဆံးကဘၣ်သ့ၣ်ညါ, ပကိးခရံာ်တၢ်အိၣ်ဖှိၣ်, ခရံာ်တၢ်အိၣ်ဖှိၣ်, ဒီးခရံာ်တၢ်အိၣ်ဖှိၣ်ဒီးအိၣ်သူၣ်လီၤသးန့ၣ်မ့ၢ် မ့ၢ်ခရံာ်အတၢ် အဃိဒီးတၢ်လၢပဘၣ်သ့ၣ်ညါတၢ်အက့ၢ်အလဲန့ၣ် ခရံာ်အတၢ်အိၣ်ဖှိၣ်န့ၣ် မ့ၢ်ခရံာ်အနီၢ်ခိဒီတဂၤညါလီၤ. တၢ်လၢတၢ်အိၣ်ဖှိၣ်န့ၣ် မ့ၢ်ခရံာ်အနီၢ်ခိဒီတဂၤညါလီၤ. ဒီးခရံာ်အတၢ်အိၣ်ဖှိၣ်ဖိမ့ၢ်ခရံာ်အနီၢ်ခိဒီတဂၤညါန့ၣ် တၢ်လၢခရံာ်တဂၤအံၤ ပကမၤအီၤဒ်လဲၣ်. ဒီးခရံာ်တဂၤအံၤ အဖိလံၤပျဲၢ်ဘီၣ်လၢအဆိးက့နာ်က့တၢ်သ့ၣ်တဖၣ် ကမၤအီၤဒ်လဲၣ်. ဖဲကစၢ်ယ့ၣ်ၡူးခရံာ်မၤတၢ်အစိၤန့ၣ် ပှၤပိာ်အခံဂီၢ်မုၢ်ဂီၢ်ပၤ, တၢ်ဂီၢ်မုၢ်ဂီၢ်ပၤန့ၣ် တနီၤနီၤန့ၣ် ကစၢ်ယ့ၣ်ၡူးခရံာ်န့ၣ် မၤတၢ်လီၤလးသ့, တၢ်မိၣ်ထံၣ်သးလၢအမၤတၢ်လီၤလး, အဝဲမၤအီၣ်ကိၣ်သ့, မ့ၢ်နနပိာ်ခံတနီၤနကအီၣ်ဘၣ်ကိၣ်, အသးအိၣ်ဒ်န့ၣ်. ပှၤတနီၤန့ၣ် ကစၢ်ယ့ၣ်ၡူးခရံာ်ကန့ၣ် ပှၤန့ၣ် ပှၤအံၤဒၣ်ဟဲဟံးန့ၢ် ပစီၤပၤအတၢ်လီၢ်တၢ်လၤဒီးကနၣ်ကွၢ်, အဝဲကစၢ်ယ့ၣ်ၡူးခရံာ်တိၢ်ဒီးမ့ၢ်တလိၣ်ဘၣ်န့ၣ် မၤနီၣ်မၤဃါဝဲဃုတုၤန့ၢ်ခရံာ်အတၢ်ကမၣ် ပှၤခံဖုတဖု, ဒီးပှၤသၢဖုတဖု, ကစၢ်ယ့ၣ်ၡူးခရံာ်န့ၣ် စံၣ်တဲၤတဲလီၤ ဟီသရၣ်သူၣ်က့ၣ်သီက့ၤတၢ် ပကနၣ်မုာ်, ပကန့ၢ်ဘၣ်တၢ်အုၣ်က့ၤခီၣ်က့ၤသူၣ်သီသးသီ, ပှၤပိာ်အခံန့ၣ် ပှၤအီၣ်ကလုာ်ကလုာ်ဒီးပှၤသၢကလုာ်, အဃိန့ၣ်ဒီး ခရံာ်တဂၤအံၤန့ၣ် ပှၤမၤအီၤဒ်လဲၣ်. အကတၢၢ်ကတၢၢ်ပိာ်အခံမ့ၢ်ဂ့ၤ, အကတၢၢ်ကတၢၢ်ပတြၢၤဝဲမ့ၢ်ဂ့ၤ, လၢခံဒီးပျၢ်ထီၣ်ဝဲလၢထူၣ်စုညါအလိၤ အိၣ်ဝဲဒၣ်တကလုာ်စ့ၢ်ကီးန့ၣ်လီၤ. အဃိဒီး ထံဒိၣ်န့ၢ်တၢ်အိၣ်ဖှိၣ်ဖိခဲလၢာ်သ့ၣ်သုဧၢ, တၢ်လၢယၤယပျံၤန့ၣ်အိၣ်တမံၤ, ဒီးတၢ်လၢယပျံၤအိၣ်တမံၤန့ၣ်မ့ၢ်ဒ်လဲၣ်, တၢ်အိၣ်ဖှိၣ်ဖိလၢအအဲၣ်အတၢ်အိၣ်ဖှိၣ်, အဝဲယၤတဂၤယပျံၤ, တၢ်အိၣ်ဖှိၣ်ဖိလၢအအဲၣ်အတၢ်အိၣ်ဖှိၣ်စံးတၢ်န့ၣ် ယဲယဘၣ်ဃးဒီးဆၣ်ပၢၣ်တၢ်အိၣ်ဖှိၣ်လီၤ. ယတဘၣ်ဃးထံဒိၣ်နံၤ, ယဲယဘၣ်ဃးတၢ်အိၣ်ဒၢလီၤ, ယဲယဘၣ်ဃးတ့မုၢ်နၢလီၤ, ယဲယဘၣ်ဃးလၢထံအလၢခိၣ်လီၤ. အဝဲန့ၣ်ပတဲလၢတၢ်အိၣ်ဖှိၣ်ဖိလၢအအဲၣ်အတၢ်အိၣ်ဖှိၣ် ဘၣ်ဆၣ်ဒီး ပှၤလၢအသ့ၣ်ညါလီၤအသးလၢယမ့ၢ်ခရံာ်အပျဲၢ်အဘီၣ်တၢ်အိၣ်ဖှိၣ်ဖိလီၤန့ၣ် အိၣ်တပူၤပူၤက့ၤအတၢ်အိၣ်ဖှိၣ်ဖဲလဲၣ်ဖဲလဲၣ်န့ၣ် အမူအဒါတၢ်ဖံးတၢ်မၤလၢကဘၣ်မၤဝဲသ့ၣ်တဖၣ်န့ၣ် တဃုထၢတၢ်ဒုးအဆၢဘၣ်. အဝဲသ့ၣ်တဖၣ်အံၤန့ၣ် မၤသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးအဃိဒီးယထံၣ်လၢ ပထံဒိၣ်နံၤ အတၢ်သူၣ်ထီၣ်ဆီလီၤခရံာ်အတၢ်အိၣ်ဖှိၣ်ခဲအံၤန့ၣ် အဝဲအံၤမ့ၢ်တၢ်လၢအဆၢကတီၢ်ဘၣ်ဒီးဘၣ်တ့ၢ်ဝဲဒၣ်လၢ အကတီၢ်ခဲအံၤ, ဒီးမ့ၢ်တၢ်သူၣ်ပိၢ်သးဝး ဒီးမ့ၢ်တၢ်သူၣ်ခုသးခု. ဘၣ်ဆၣ်ဒီး တၢ်အိၣ်ဖှိၣ်ဝဲန့ၣ် အတထီၣ်ဘၣ်လၢကီၢ်ပတီၢ်ဒံးဘၣ်. လၢကဝီၤပူၤဒ်မ့ၢ်ဝဲဒၣ် ပချါအဒဲမ့ၢ်တၢ်အိၣ်ဖှိၣ်တဖု, မ့ၢ်လၢကီၢ်ဒိပတထီၣ်ဘၣ်ဒံးဘၣ်. လၢပကီၢ်ခိၣ်ကီၢ်နၢ်ကီၢ်နၢၤန့ၣ် တဲဝဲဒၣ်မၤထီၣ်ဘၣ်လၢကီၢ်န့ၣ်, ပမၤထီၣ်ဘၣ်လၢကီၢ်အတန့ၢ်တဝၢ်ဒံးဘၣ်နီၤ. ဘၣ်ဆၣ်န့ၣ် မ့မ့ၢ်လၢ အတၢ်ဂံၢ်တၢ်ဘါလၢနီၣ်ဂံၢ်နီၣ်ဒွးမ့ၢ်ဂ့ၤ, လၢတၢ်မၤမၤတီၢ်မ့ၢ်ဂ့ၤ, လၢတၢ်ကပၤပၤန့ၣ် အဂံၢ်ဘါအိၣ်ခဲလၢာ်ခဲဆ့ တၢ်က့ၢ်အဂီၢ်, နကဲအလိၤဒံးတခါခံခါဒံး. ဒီးယဆိကမိၣ်တၢ်န့ၣ်အါလၢ်ဘၣ်ဒီးကထီၣ်ဘၣ်ဆူ ကီၢ်သူၣ်သ့ၣ်လၢန့ၣ် ပတၢ်မုၢ်လၢ်ကွၢ်စိအိၣ်စ့ၢ်ကီးဒ်န့ၣ်. အဃိဒီး တၢ်အိၣ်ဖှိၣ်ဖိသ့ၣ်တဖၣ် ပသုတမ့ၢ်ပှၤသ့ၣ်တဖၣ်လၢအအဲၣ်ထဲအတၢ်အိၣ်ဖှိၣ်တဂ့ၤ. မ့မ့ၢ်တခီန့ၣ် သ့ၣ်ညါလီၤပသးလၢပမ့ၢ်ခရံာ်အတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်လၢ အိၣ်တပူၤပူၤဂ့ၤန့ၣ် မူဒါအိၣ်ဝဲဒၣ်လၢပှၤလၢပမၤသ့လီၤန့ၣ်လီၤ. ဒီးယအဲၣ်ဒိးတဲတၢ်သၢမံၤ, သၢမံၤလီၤ. တၢတမံၤ, မၤလီၤတံၢ်သုသးလၢသုမ့ၢ်ခရံာ်အပျဲၢ်အဘီၣ်တၢ်အိၣ်ဖှိၣ်ဖိတက့ၢ်. မၤလီၤတံၢ်သုသးလၢသုမ့ၢ်ခရံာ်အပျဲၢ်အဘီၣ်အတၢ်အိၣ်ဖှိၣ်ဖိတက့ၢ်. ခရံာ်အပျဲၢ်အဘီၣ်အနီၢ်အသံး ပှၤလၢအစူၢ်က့ၤနာ်က့ၤယၤန့ၣ် ယတကိးဘၣ်လၢကုၢ်လၢပှၤဘၣ်, ယကိးလၢတံၤလၢသကိးလီၤ. အဃိဒီး အပျဲၢ်အဘီၣ်သ့ၣ်တဖၣ်ခဲလၢာ်ခဲဆ့န့ၣ် မ့ၢ်ကစၢ်ယ့ၣ်ၡူးခရံာ်အဒီပုၢ်ဒီဝဲၢ်, မ့ၢ်ကစၢ်ယ့ၣ်ၡူးခရံာ်အတံၤသကိးဘူးဘူးတံၢ်တံၢ် လၢတၢ်ဖံးသကိးမၤသကိး လၢနီၢ်ခိမ့ၢ်ဂ့ၤ, တၢ်ဖံးသကိးမၤသကိးလၢသူၣ်လၢသးအဂီၢ်မ့ၢ်ဂ့ၤန့ၣ် အဝဲမ့ၢ်အပျဲၢ်အဘီၣ်သ့ၣ်တဖၣ်လၢကမၤလီၤတံၢ်အသး, တမ့ၢ်ထဲယကမၤထဲယတၢ်အိၣ်ဖှိၣ်, တမ့ၢ်ထဲယကမၤဖဲပှၤန့ၣ်အတၢ်အိၣ်ဖှိၣ်ဘၣ်. မ့မ့ၢ်တခီ တၢ်ဘၣ်ထွဲဒီးခရံာ်အတၢ်အိၣ်ဖှိၣ်လၢ တၢ်ဆၢထၢၣ်သန့ၤထီၣ်ထူၣ်လိာ်ပသးန့ၣ် ဟံးဃာ်လိာ်သုသးလၢတၢ်ဃူတၢ်ဖိးအတၢ်စၢဃာ်တက့ၢ်န့ၣ် အဝဲမ့ၢ်အဖိလံၤပျဲၢ်ဘီၣ်သ့ၣ်တဖၣ်အမူဒါလၢအိၣ်တဖိလၢ်န့ၣ်လီၤ. ခံမံၤတမံၤ, အံးက့ၤကွၢ်က့ၤသုတၢ်အိၣ်ဖှိၣ်သရၣ်ဂ့ၤဂ့ၤတက့ၢ်. ထံဒိၣ်န့ၢ်ဖိသ့ၣ်, သုမ့ၢ်ခရံာ်အပျဲၢ်အဘီၣ်လီၤ. သုတၢ်အိၣ်ဖှိၣ်သရၣ်ခဲအံၤန့ၣ် အသးအိၣ် 70 ဘျဲၣ်လံ, တဲဝဲ 70 ဘျဲၣ်လံ. ဘၣ်ဆၣ်ယဲယဘီၣ်တလီၢ်ဒံးဘၣ်, မ့ၢ်ကၢခီၣ်လိာ်ခံနာ်က့န့ၣ် ကၢတလီၢ်ဒံးဘၣ်, ထီၣ်ကစၢၢ်နာ်က့န့ၣ် ဘၣ်တဘၣ်လိာ်တချုးဘၣ်. ဒီးသရၣ်ဝဲအံၤန့ၣ် မ့ၢ်ဒွးလၢတၢ်ထီၣ်ဖိန့ၣ် မၤဒွးအမဲာ်ဒွးအထံဒ်လိၤလၢယဖါတံၢ်, လူဖါတံၢ်, ဒီးအဝဲကိးယၤလၢဖိဒိၣ် ယကအိၣ်ဖါတံၢ်ဒီးမုၢ်ဒိၣ်မး, ပမၤသကိးတၢ်လၢခရံာ်စီၤတၢ်ဖံးတၢ်မၤ, အဃိဒီး လၢတၢ်နုာ်လီၤမၤတၢ်လၢ ထံဒိၣ်န့ၣ်အပူၤန့ၣ်, ပတဲလၢအနီၢ်န့ၣ် တၢ်ကျဲဝဲန့ၣ် ကြၢးထီၣ်ဘးတဘျုးနံၣ်လံမး, အခဲအံၤဒီးလၢတၢ်ကဒ့ကဒိးန့ၣ် ကိးယၤလၢ တၢ်အိၣ်ဖှိၣ်မိၢ်တၢ်အိၣ်ဖှိၣ်တဖုန့ၣ် အိၣ်ဒီးအဘူၣ်အတီၢ်ဖးဒိၣ်အဃိဒီး ရဲၣ်ကျဲၤဃုာ်ဝဲတၢ်ဂ့ၢ်တခါအံၤဒီးဘၣ်တီၢ်, အဝဲကစၢ်ယွၤအဘျုးအဖှိၣ် အယဲၢ်ဖိအိၣ်ထီၣ်လံ, အယဲၢ်ဖိထီၣ်ပှၤ 70 ဘျဲၣ်ဒ်သိးအံၤန့ၣ် ထံၣ်လၢ ဝဲပျဲၢ်လၢကညီဘျၢထံခရံာ်အတၢ်ဟ့ၣ်တၢ်ကျၢၤန့ၣ် ပှၤလၢကဟဲထီၣ်မူဒါန့ၣ် ကဘၣ်မ့ၢ်အသးနံၣ်အပှဲၤအစှၤကတၢၢ် 45 နံၣ်, ဒီးဝဲပတၢ်လၢမုၢ်တြီၢ်န့ၣ် အ 45 နံၣ်တအိၣ်ခဲလၢာ်ဘၣ်. ယဲယပာ်စုခဲန့ၣ် ယအိၣ် 37 နံၣ်, ဒီးပှၤလၢအပာ်စုလီၢ်ခံန့ၣ် အ 35 နံၣ် အိၣ်တနီၤအစှၤအိၣ်တနီၤ, ပကွၢ်လၢတၢ်လိၣ်ဖီခိၣ်လီၤဒီး ပတကွၢ်လၢ ခရံာ်ပာ်န့ၣ် ပှၤလၢ 45 နံၣ်ဘၣ်. မ့မ့ၢ်လၢကီၢ်ကၠီၣ်တဲၣ်လၢမုၢ်ယိၤကဝီၤလၢန့ၣ်ခီန့ၣ် ယကွၢ် ပှၤဖဲအဝဲပာ်စုန့ၣ် ပာ်စုဝဲန့ၣ် 60 ဆူအဘျဲၣ်, ကွၢ်လၢအတၢ်အိၣ် 70 80 လၢ 50 60 လၢမးအပာ်စုဝဲ, ဒီးမ်လၢအဟးလၢလ့ၣ်ခိၣ်ကါခိၣ်ကိးညါ, မ့ၢ်ဟးလၢဆၣ်ပၢၣ်လၢ ကလုာ်ကၠိကဝီၤဒ်န့ၣ် သးအီၣ်ဃာ်တၢ်ဟီ, ပကဲဒ်လဲၣ်လဲၣ် အဝဲသ့ၣ် အတၢ်အိၣ်တၢ်ဒ်န့ၣ် မၤဝဲဒ်န့ၣ်, ဒီးဆိကမိၣ်လၢအတၢ်ညါမ့ၢ်ကၢ်ကၢဖဲန့ၣ်န့ၣ် မ့ၢ်ပကတဲလၢ တၢ်အၢတၢ်သီအါအဃိဒီး အတစံးဆၢသရၣ်သမါကျါန့ၣ်အဃိ, အနံၣ်မးဘျီဒီး လဲၤတန့ၢ်က့ၤတက့ၢ်ဘၣ်န့ၣ် အကဂၢၢ်က့ၤဟါန့ၣ်တအိၣ်ဘၣ်, တၢ်ကအိၣ်အါမံၤ, ဒီးဒ်လဲၣ်ဂ့ၤန့ၣ် ထံဒိၣ်န့ၣ် အသရၣ်ကွၢ်တၢ်အညါအိၣ်ထီၣ်သနာ်က့န့ၣ် ယဲယနာ်န့ၢ်အတၢ်အိၣ်ဖှိၣ်ဖိသ့ၣ်တဖၣ်လီၤ. အတၢ်အိၣ်ဖှိၣ်ဖိသ့ၣ်န့ၣ် ဖးဃုညါ, ဖးဃုညါ, အဝဲသ့ၣ်တဖၣ်န့ၣ် ဃုလၢတၢ်ဖံးသကိးမၤသကိးမ့ၢ်ဂ့ၤ, လၢတၢ်ကပၤပာ်မ့ၢ် ပသုမ့ၢ်လဲၤပသုကထံၣ်ဘၣ်, ဒီးလၢညါလံၤလံၤလၢတမ့ၢ်တၢ်အိၣ်ဖှိၣ်ဘၣ်လၢက့န့ၣ် ပလံာ်စီဆှံကၠိဟဲလၢဃိာ်လီၤတီၤလၢ လၢမ့ၢ်ကီၢ်လၢမုၢ်တြီၢ်မတၤန့ၣ် အဝဲသ့ၣ်တူၢ်လိာ်ဒီး ပှၤမိၢ်ဘၣ်ထါဘၣ်အဝဲသ့ၣ်တဖၣ်စ့ၢ်ကီး ဘၣ်မနုၤအိၣ်ဘၣ်လၢ ထံဒိၣ်နံၤန့ၣ်, အဝဲထံဒိၣ်နံၤန့ၣ် လဲၤက့ၤဒီးဘၣ်လၢတၢ်လဲၤတၢ်က့ၤအကျဲ, ဘၣ်ရဲၣ်ဘၣ်ကျဲၤတၢ်, ဒီးတဝဲန့ၣ် တၢ်အိၣ်ဖှိၣ်သရၣ်န့ၣ်ကန့ၣ်ဘၣ်ကွၢ်မ့ၢ်ဂ့ၤ, ကွၢ်တဂ့ၤန့ၣ်ကစံၣ်ဖျိ, ဘၣ်မနုၤခဲအံၤန့ၣ်ဒီး အဝဲမ့ၢ်စံၣ်ဖျိဒီးပှၤညီ, မ့ၢ်စံၣ်ဖျိဒီး ကွၢ်ဝဲလၢသုတစံၣ်ဖျိန့ၣ်ကီပှၤတဂ့ၤ, အဝဲန့ၣ်မ့ၢ်ဆၣ်ပၢအတၢ်အိၣ်ဖှိၣ်ဖိ, နမၤတၢ်လၢဂီၤ မ့ၢ်စံၣ်န့ၣ်က့န့ၣ် နမၤတသ့သ့, မ့ၢ်ဃ့တၢ်ပှၤပမၤတဘၣ်ဘၣ်, ဘၣ်ဆၣ်ဒီး ယဆိကမိၣ်လၢသးဒ်န့ၣ်တအိၣ်ဘၣ်န့ၣ်, လၢတၢ်အဲၣ်ထဲကွၢ်ထဲက့ၤ ပတၢ်အိၣ်ဖှိၣ်သရၣ်ဟီဒ် အဝဲမ့ၢ်တၢ်အိၣ်ဖှိၣ်ဖိလံာ်ပျဲၢ်ဘီၣ်သ့ၣ်တဖၣ်အမူအဒါ, လၢတၢ်အဲၣ်ထဲကွၢ်ထဲ ဒီးယဆိကမိၣ် တၢ်ဆၢကတီၢ်ကီခဲခဲလၢာ်ခဲဆ့ဘၣ်ဆၣ်သနာ်က့န့ၣ်ဒီး တၢ်အိၣ်ဖှိၣ်သရၣ် ဒီးတဟူထၢဖိဒီးဝဲဒ်န့ၣ် ထံဒိၣ်န့ၣ်အဖိလံာ်ပျဲၢ်ဘီၣ်သ့ၣ်တဖၣ်န့ၣ် အတပာ်ဝံၤသံလီၤဒိယီၤယီၤဘၣ်, အကမူဒီးတၢ်ဒ်ပှၤကအီၣ်ဘၣ်အသိးန့ၣ် ကအီၣ်ဘၣ်စ့ၢ်ကီး, ဒ်ပှၤကမူအသိးဒီးကမူဘၣ်စ့ၢ်ကီးဝဲန့ၣ် ပနာ်စ့ၢ်ကီးဒ်န့ၣ်အဃိန့ၣ် အံးက့ၤကီၢ်က့ၤသုတၢ်အိၣ်ဖှိၣ်ဂ့ၤဂ့ၤဘၣ်ဘၣ်လၢတၢ်ကပၤပာ်စ့ၢ်ကီးတက့ၢ်. အကတၢၢ်တခါ ဟ့ၣ်မၤဘူၣ်မၤတီၢ်လၢတၢ်သးခုကစီၣ်အဂီၢ်အါအါတက့ၢ်. တၢ်ဟ့ၣ်မၤဘူၣ်မၤတီၢ်, ပှၤတဂၤအတၢ်ဒိၣ်ထီၣ်အတၢ်ဂံၢ်ဆူၣ်, မ့ၢ်ပှၤတဒူၣ်အတၢ်ဂံၢ်ဆူၣ်မးဆူၣ်လီၤ. ဒီးပှၤတဒူၣ်အတၢ်ဂံၢ်ဆူၣ်မးဆူၣ်န့ၣ် မ့ၢ်ပှၤဒူသဝီဒီတဖျၢၣ်အတၢ်ဂံၢ်ဆူၣ်မးဆူၣ်လီၤ. အဃိဒီးယအဲၣ်ဒိးစံးလၢ ထံဒိၣ်န့ၣ် အတၢ်မၢလီၤဆူတၢ်အိၣ်ဖှိၣ်ဝဲအံၤန့ၣ် ယထံၣ်ဘၣ်အဝဲသ့ၣ်တဖၣ်အတၢ်ဂံၢ်တၢ်ဘါပှၤကျါန့ၣ် အမုၢ်ကျိၤဝဲၤကွာ်လၢ ကထူစံာ်လိာ်ပှဲၤ ခိၣ်အီၣ်လၢာ်ခိၣ်အီၣ်လ့ ဒီးဖဲးစ့ၢ်ဖဲးဃုာ်တအိၣ်နီတမံၤနီတဂၤ အိၣ်လီၤလၢထံဒိၣ်နံၤတၢ်အိၣ်ဖှိၣ်တၢ်ပၢ်န့ၣ်မ့ၢ်အမၤမလီၤ, ဒီးအိၣ်လီၤအပှ့ၤတၢ်ဆါတၢ်ထီထီလီၤလီၤလၢချံလၢကဘီ, ဒီးထီကစၢၢ်ပိာ်ပှၤန့ၣ် မၤလီၤတၢ်ဖံးတၢ်မၤဒ်န့ၣ်တကလုာ်လီၤ. ဘၣ်ဆၣ်ဒီး ယထံၣ်ဘၣ်လၢအဝဲသ့ၣ်တဖၣ်အတၢ်ဘၣ်ဆိၣ်ဂ့ၤသ့ၣ်တဖၣ်န့ၣ် တမ့ၢ်ပှၤပံဒံသီခွဲဘၣ်. အဃိဒီး ကစၢ်ယွၤဝဲဒၣ် ဘၣ်ဃးဒီးတၢ်ပံးတၢ်ကီန့ၣ် တူၢ်သုသးတက့ၢ်. ပှၤကညီအတၢ်မူတမ့ၢ်ဘၣ်လၢတၢ်စုလီၢ်ဒိၣ်တၢ်ခီၣ်ခိၣ်အါအဃိဘၣ်. အဝဲယထံၣ်လၢ ထံဒိၣ်န့ၣ်ပျဲၢ်ဘီၣ်သ့ၣ်တဖၣ်စ့ၢ်ကီး ဖဲပမၤ ပကဝီၤနံၣ်ဖးဖီတၢ်အိၣ်ဖှိၣ်မးလၢ October ဘၣ်. ဒီးပကထၢဖှိၣ်တၢ်မၤဘူၣ်န့ၣ် တၢ်မၤဘူၣ်ကိးဘျီကိးဘျီန့ၣ် ပတၢ်မၤဘူၣ်န့ၣ် အါကတၢၢ်ဖဲပမၤတၢ်အိၣ်ဖှိၣ်ဒီး ဒီးယတဲတၢ်ကဝီၤခိၣ်နၢ်ညါန့ၣ် သုမ့ၢ်သးလီတၢ်မၤဘူၣ်အါအါန့ၣ် ပာ်လီၤတၢ်အိၣ်ဖှိၣ်ကိးဘျီဒဲးလၢ မနုၤထၣ်ထံဒိၣ်နံၤန့ၣ် တၢ်မၤဘူၣ်န့ၣ်အါကတၢၢ် အဝဲသ့ၣ်မၤဘူၣ်မၤတီၢ်တၢ် ဒီးလၢကန့ၣ်အလုၢ်အီၣ်သးသမူမ့ၢ် ဒီးတၢ်လဲၤထီၣ်က့ၤလီၤတၢ်ဆါတၢ်ပှ့ၤဒံးဖိ ဘၣ်ဆၣ်ယီၤ ယထံၣ်လၢအဝဲသ့ၣ်တဖၣ်အသးလၢအအဲၣ်တၢ်သးခုကစီၣ်တၢ်ဖံးတၢ်မၤ မၤဘူၣ်မၤတီၢ်တၢ်န့ၣ် အိၣ်ဝဲဒၣ်လၢအသးပူၤ အဝဲမ့ၢ်တၢ်ဆိၣ်ဂ့ၤတမံၤလၢ အမၤလၢပှဲၤကစၢ်ယ့ၣ်ၡူးခရံာ်အတၢ်တိာ်တၢ်မုၢ်လၢ် ဒီးအတၢ်စံးတၢ်ကတိၤစ့ၢ် တူၢ်သုသးလၢ တၢ်ပံးတၢ်ကီလီၤ. အဃိဒီးအဝဲအံၤန့ၣ် မ့ၢ်ဒၣ်တၢ်တမံၤလၢပဟ့ၣ်ဂံၢ်ဘါ ဟ့ၣ်ကူၣ်ဟ့ၣ်ဖးလိာ်ပသးလၢတၢ်အိၣ်မူအပူၤစ့ၢ်ကီးလီၤ. ပတဲဒီး လီၤတဲအါဒီးအါပျါလီၤ. အဃိဒီးတဲအါန့ၣ်က့ဒီးတူၢ်တန့ၢ်ဘၣ် တဲတဘၣ်ယံၤဘၣ်. အဃိဒီးတၢ်လၢယတဲတမံၤလၢခံကတၢၢ်န့ၣ် ဒီးထံဒိၣ်နံၤခရံာ်တၢ်အိၣ်ဖှိၣ် ပလီၢ်သုသးတလီၤတိၢ်, ပလီၢ်သးသုတလီၤတိၢ်နီၤ, ထံဒိၣ်နံၤအိၣ်ဖျိအိၣ်ဖျါ မုၣ်ကီၤလံၢ်သုဒုၣ်သုဒါ အဃိန့ၣ်ဒီးတၢ်ကိးမံၤဒဲးအိၣ်ဒီးအဒုၣ်ဒါန့ၣ် ပကသ့မၤနၢၤမုၣ်ကီၤလံၢ်ဆၢထၢၣ်သကိး ကိးဃိလၢတၢ်ဖံးတၢ်မၤဒ်အဖီခိၣ်ဒီးဒီနးသကိး တၢ်ခဲကတၢ်ဆၢကတီၢ်သ့ၣ်တဖၣ်ဒီး တိဖျိသကိးတၢ်ကီတၢ်ခဲသ့ၣ်တဖၣ်လၢမုၢ်မဆါတနံၤညါအံၤ အဂ့ၢ်ဒ်အံၤ ကစၢ်ယွၤအိၣ်ဒီးပှၤ တဘိယူၢ်ဃီလၢပတၢ်အိၣ်မူအဂၤအပူၤလီၤ. ဒီးယွၤကဆိၣ်ဂ့ၤစ့ၢ်ကီးပှၤလၢပအိၣ်သန့ၤထီၣ်တုၤဒီးကစၢ်ယွၤ ပမၤသကိးတၢ်ဒ်အဖီခိၣ်စ့ၢ်ကီးန့ၣ် ပသမၢအလီၢ်တအိၣ်ဘၣ်လီၤ. မ်ယွၤဆိၣ်ဂ့ၤက့ၤ အဖိလံၤပျဲၢ်ဘီၣ်လၢ ထံဒိၣ်နံၤဘၣ်ထွဲဘၣ်ဃးလၢလီၤအီပှၤတၢ်ပာ်ဖှိၣ်ထီၣ်သးဒီး အသရၣ်ဒီးဟံၣ်ဖိဒူၣ်ဖိထၢဖိန့ၣ် မ့ၢ်ပတၢ်ဆၢဂ့ၤဆၢဝါဆၢမုၢ်လၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မး. မၤတၢ်အဂ့ၤလၢပဂီၢ် တုၤခဲကနံၣ်အံၤလီၤ. စံးဘျုးကစၢ်ယွၤဒိၣ်မး, ကစၢ်ယွၤမံကဒီးဘၣ်တၢ်စံးထီၣ်ပတြၢၤ, မၤလၤမၤကပီၤလၢပဝဲဒၣ်ပတၢ်အိၣ်မူခဲဒီးဆူညါခီကဒီး တဘျီဘၣ်တဘျီန့ၣ်တက့ၢ်. ဝံၤဒီးပစံးဘျုးစံးဖှိၣ်ဘၣ်က့ၤ ပခိၣ်ပနၢ်လၢကီၢ်ဆီထံး လၢကီၢ်သူလ့ၤ, ဒီးပကရူၢ်ခိၣ်နၢ် လၢအဝဲန့ၣ် ကီၢ်ဆီထံးဆၣ်မုၢ်ပၢၤမ့ၢ်ဂ့ၤ, လၢအဝဲန့ၣ် မုၢ်တြီၢ် ကလံၤစိးကဝီၤ ကီၢ်မုၢ်တြီၢ်မ့ၢ်ဂ့ၤ, ဒီးပစံးဘျုးဘၣ်က့ၤတၢ်အိၣ်ဖှိၣ် လၢပဆၣ်မုၢ်ပၢၤအိၣ်ဖျဲၣ်ထီၣ်ဆံးစၢ်ခိၣ်နၢ် ခၢၣ်စး လၢဟဲသ့ၣ်တဖၣ် အဲၣ်ဒိးတၢ်သူၣ်ဝံၣ်သးဆၢမ့ၢ်ဂ့ၤ, ဒီးပစံးဘျုးဘၣ်က့ၤစ့ၢ်ကီး ပကရၢမိၢ်ပှၢ် အဝဲန့ၣ် ပ မဲရၤမိၢ်တြီၢ် အိၣ်လီၢ်တြီၢ် လံာ်စီဆှံကၠိသရၣ်ကၠိဖိသ့ၣ်တဖၣ် လၢဟဲဒီးမၤတၢ်သးခုကစီၣ်လၢပအိၣ်ပဆိးလီၢ်ဖဲအံၤ လၢခိၣ်လၢဃၢၤဝံၤဒီး ဟဲက့ၤနုာ်လီၤ စံးဘျုးမၤလၤမၤကပီၤသကိးယွၤဒီးပှၤ ကိးဂၤဒဲး ကိးဖုဒဲး ဒီးပကရူၢ် အဝဲန့ၣ် လံာ်စီဆှံကၠိစ့ၢ်ကီးနီၤ အဃိသတးန့ၣ် သုဟဲလၢပကွဲမုာ်သု, သုဟဲလၢပတကွဲမုာ်သု, ဒ်ပသရၣ်ဒိၣ်နံၣ်သီတဲဝဲဒၣ်အသိးန့ၣ်, ယတကွဲမုာ်ဘၣ်အီၤဘၣ်, ပတကွဲမုာ်ဘၣ်အီၤဘၣ်, ဘၣ်ဆၣ်န့ၣ်ဒီးဟဲဝဲ, နာ်က့အီၤတခါဒီး မ့ၢ်အဝဲသ့ၣ်ညါဝဲတသ့ၣ်ညါဝဲ, သရၣ်ဒိၣ်တံတူၢ်ကွဲအီၤခီဒီး ပမၢသရၣ်ဒိၣ်တံတူၢ်ကွဲန့ၢ်ပှၤ, အဝဲန့ၣ်ဒီး အဝဲပကွဲအီၤလၢပထးခိၣ် လၢပကစၢ်မ့ၢ်တတုၤနာ်က့ဒီး ပာ်သူၣ်ပာ်သးဝဲ အဲၣ်ဘၣ်ပှၤ, ဒ်ပသးအိၣ်ဆၢမုၢ်လၢ်အသိးဒီး ဟဲဝဲ, အဃိသတးဒီး ပသးခုဒီးပစံးဘျုးစံးဖှိၣ်ဘၣ်က့ၤ ကိးဒံကိးနီၢ်ဂၤဒဲး တဖုဘၣ်တဖုခဲလၢာ်ခဲဆ့လီၤ. အိၣ်လၢထံဂုၤကီၢ်ဂၤ အိၣ်လၢထံလီၢ်ကီၢ်ပူၤ အိၣ်လၢပူၤလၢ်လၢ်, အဃိသတးန့ၣ် ပသးခုဒီးပစံးဘျုးစံးဖှိၣ် ဆၢဂ့ၤဆၢဝါဘၣ်က့ၤသု ကိးဒံကိးနီၢ်ဂၤဒဲး, ယွၤတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်က့ၤသုဝဲဒၣ် လၢတၢ်အိၣ်မူဆူညါခီ, ဒိၣ်ထီၣ်ထီထီၣ် အါထီၣ်ဂီၢ်ထီၣ် ဂုၤထီၣ်သီထီၣ်လၢနီၢ်ခိနီၢ်သးဒီး မူမၤလၤမၤကပီၤဘၣ်ကစၢ်ယွၤ ဒ်ဆၢကတီၢ်မုၢ်မဆါတနံၤညါအံၤ ဆူညါတဘိယူၢ်ဃီတုၤလၢတၢ်လၢတၢ်ပှဲၤတက့ၢ်န့ၣ်, မ့ၢ်ယတၢ်ဆၢဂ့ၤဆၢဝါဘၣ်က့ၤ ပဒီပုၢ်ဝဲၢ်ပဖိပလံၤပခိၣ်ပနၢ် ကိးဒံကိးနီၢ်ဂၤဒဲး တဒူၣ်ဘၣ်တဒူၣ် တဖုဘၣ်တဖုလၢ လီၢ်ကိးပူၤကိးတီၤဒဲးန့ၣ်လီၤ. မ်ယွၤဆိၣ်ဂ့ၤနၤဒီးကွၢ်က့ၤနၤတက့ၢ်. မ်ယွၤဒုးကပီၤတၢ်ဂ့ၤနၤလၢအမဲာ်ဒီးဒုးပာ်နၤလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်မဲာ်လၢလိၤဟ့ၣ်လီၤနၤလၢတၢ်သးခုတၢ်ဖှီၣ်တက့ၢ်. ဒီးခဲကနံၣ်အံၤ ပၢ်ကစၢ်, ဖိခွါကစၢ်, သးစီဆှံကစၢ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ အတၢ်ထူးဒိၣ်တီၤအါ ကလီၤဘၣ်လၢပဝဲယွၤအပိာ်မုၣ်လိၤထူးဒိၣ်တီၤတီၤ, မ်ယွၤဆိၣ်ဂ့ၤက့ၤပပှၤကလုာ်လၢပာ်ဒိၣ်နၤ, အဲၣ်နၤ, ပျံၤနၤ, ယူးယီၣ်ပာ်ကဲနၤ, မၤလီၤပှီၢ်နၤကိးဂၤဒဲး, တုၤလီၤခဲကနံၣ်ဒီးဆူညါ, ဒီးစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, အၤမ့ၣ်, အၤ